နၤလၢအဂ့ၤ, နၤလၢအဂ့ၤ ဒီပုၢ်ဒီဝဲၢ်တံၤဖိသကိးဖိသ့ၣ်တဖၣ် ကိးဒံကိးဂၤ ဒီပုၢ်ဝဲၢ်သ့ၣ် တနၤညါအံၤ ယဟံးန့ၢ်တၢ်ကစီၣ်လၢ Thai Rat Online တၢ်ကစီၣ်တခါ, တၢ်ကစီၣ်တခါဒီး ယကတဲဂုာ်တံၤသကိးချ့လီၤ. နီၢ်ကီၢ်န့ၣ်ဒုးကွဲးဝဲဒၣ်ထီတစဲးဖိ, ဘၣ်မနုၤလဲၣ် လၢယဘၣ်တဲဂုာ်တံၤသကိးချ့န့ၣ် အကဲဝဲဒၣ်, ကလဲၤဆိလၢတၢ်ကစီၣ်ခိၣ်တီ, တၢ်ကစီၣ်ခိၣ်တီန့ၣ် ကွဲးဝဲဒၣ်ကကးအံၤ တဲဝဲဒၣ် รวบแล้ว ร้อยเอกวิโรจน์ มือยิง ส.ส. กมลศักดิ์ ผู้ต้องหาคนสำคัญ အဝဲန့ၣ်မ့ၢ်ဝဲဒၣ်တၢ်ကစီၣ်ခိၣ်တီ လၢအပူၤကွံာ်န့ၣ်ဒီး အဝဲတၢ်မူးတၢ်ရၤကဲထီၣ်အသးတခါ လၢဖးတၢ်အံၤ ဘျီၣ်ကရူၢ်တဂၤအမံၤလၢ กมลศักดิ์ ဘၣ်တၢ်ခးအီၤဒီးကျိ အဃိန့ၣ်ဒီး တၢ်တဝီန့ၣ် အကါန့ၣ်ဒုးပှၤခးဝဲဒၣ် အဘၣ်တဘျုးဆူညါ ဘၣ်ဆၣ်သနာ်က့ဒီးန့ၣ်ဒီး အကစၢ်န့ၣ် တဘၣ်တၢ်နီတမံၤက့ဘၣ်. ခီဖျိလၢတၢ်ဂ့ၢ်တၢ်ကျိၤတခါဝံၤဘျီန့ၣ်ဒီး ပှၤလၢအခးတၢ်န့ၣ် ပှၤလူၤဖီၣ်ဝဲဒၣ်အချုးတဘျုးဂၤလံ. အစံၣ်ဖျိးဝဲဒၣ်တၢ်တဂၤအံၤန့ၣ် အမံၤဝဲဒၣ်လၢ ร้อยเอกวิโรจน์ အကဲဝဲဒၣ်ပှၤခးဝဲဒၣ်ဘျီၣ်ကရူၢ်အမံၤလၢ กมลศักดิ์ တဂၤ တနံၤညါအံၤ ဘၣ်တၢ်ဖီၣ်ဝဲဒၣ်ချုးလံန့ၣ်လီၤ. တၢ်ဂ့ၢ်တၢ်ကျိၤန့ၣ် ကွဲးလီၤဝဲဒၣ်ဖဲ 22 4 2026 ဖဲတၢ်ခံးလီၤထီၣ်လံ ဖဲ 6 နၣ်ရံၣ် 37 မံးနံး ဖဲအပူၤကွံာ်န့ၣ်လီၤ. တၢ်ဂ့ၢ်တၢ်ကျိၤန့ၣ် အဝဲဒၣ် တုၤမ့ၢ်လၢအဝဲဒၣ်ခးဝဲဒၣ်ဝံၤဘျီန့ၣ်ဒီး ဒ်သိးဒီးယတဲန့ၣ် အဝဲစံၣ်ဖျိး ဒီးတၢ်ကစီၣ်တခါအံၤန့ၣ်ဒီး ပှၤဖီၣ်လီၤဝဲဒၣ်ယိၤတၢ်ကစီၣ်ကွဲးလီၤဝဲဒၣ်ဒီဒူၣ်ဒီထၢညါ တၢ်ဂီၤန့ၣ်ဒုးယထံၣ်လံ ပှၤဖီၣ်လီၤဝဲဒၣ်န့ၣ် အပၢ်ဒီး DKBA သုးခိၣ်တဂၤ ယကွၢ်ဂီၤန့ၣ်ဒုး ပှၤဝဲန့ၣ်ဒုး ကမ့ၢ်သုးခိၣ်အ့ဝါနၢ်ဂီၤလီၤ. အဃိသတးဒီးန့ၣ် ဒ်သိးဒီးတၢ်ကစီၣ်လၢ ကွဲးလီၤဝဲဒၣ်အသိးန့ၣ် ယလူၤဖးကွၢ်ဖးဖးဖးကွၢ်န့ၣ် တယၢၤထီၣ်သုးခိၣ်အ့ဝါမံၤနီတခါဘၣ်. ဘၣ်ဆၣ်သနာ်က့ဒီး ယလဲၤထံၣ်ဝဲဒၣ် Thai Rat Online တၢ်တခါအံၤန့ၣ်လီၤ. အဝဲယၢၤထီၣ်ဝဲဒၣ်သုးခိၣ် ယၢၤထီၣ်ဝဲဒၣ် DKBA အမံၤ အဃိသတးဒီးန့ၣ်ဒီး okay လီၤ. ပကတဲတ့ၢ်မးလၢ တယၢၤထီၣ်သုးခိၣ်အ့ဝါမံၤဘၣ်, ယၢၤထီၣ်ဝဲဒၣ် DKBA အမံၤ. အဃိသတးဒီးန့ၣ်ဒီး ပကတဲတ့ၢ်မးလၢအစှၤကတၢၢ်န့ၣ်ဒီး အဝဲဒၣ်ဟ့ၣ် credit လၢ DKBA တစဲးဖိ. တၢ်ဂ့ၢ်တၢ်ကျိၤန့ၣ် တုၤမ့ၢ်လၢအဝဲခးဝဲဒၣ်ဘျီၣ်ကရူၢ်တဂၤဝံၤဘျီန့ၣ် ပကတဲတ့ၢ်မးလၢပှၤဘၣ်မူဘၣ်ဒါ အၢဘှံးသးစူၤ ပှၤဘၣ်ထွဲဒီးတၢ်ခးတဘျီညါအံၤန့ၣ် တဘျုးဂၤ နၤစံၣ်တပူၤ ယၤစံၣ်တပူၤလီၤ လၢပှၤလူၤဖီၣ်ချုးကဒါက့ၤလၢန့ၣ်တဂၤလၢအံၤတဂၤ, မ့မ့ၢ်တၢ်တဂၤအံၤန့ၣ်လီၤ. တၢ်တဂၤဃီလၢတၢ်ကစီၣ်ခိၣ်တီကိးအမံၤလၢ ဝံရိၣ် တဂၤအံၤန့ၣ် အဝဲလဲၤစံၣ်ဝဲဒၣ်လၢ DKBA အတၢ်လီၢ်လၢဃိၣ်သၢဖျၢၣ်လၢန့ၣ်တကပၤန့ၣ် ပှၤလူၤဃုလူၤဃုလူၤဃုဘျီန့ၣ်ဒီး တနံၤညါဃီန့ၣ်ဒီး ပှၤသ့ၣ်ညါချုးဝဲဒၣ် နီၢ်ကီၢ်န့ၣ် တမ့ၢ်တနံၤညါအံၤဘၣ် ပှၤသ့ၣ်ညါချုးခဲခဲလံ. အဃိန့ၣ်ဒီး ဒ်သိးဒီးပှၤလဲၤနုာ် မ့မ့ၢ်လၢယိၤဒီး လဲၤနုာ်လီၤဖီၣ်လၢ ကညီကီၢ်တကပၤတန့ၢ်ဘၣ်. အဃိသတးဒီးန့ၣ်ဒီး ပှၤဘၣ်ဆဲးကျိးဝဲဒၣ်ဒီး DKBA တကပၤန့ၣ်လီၤ. ယကတဲဂုာ်သုလၢချ့လီၤ. ဝံၤဘျီန့ၣ်ဒီး ကွဲးလီၤဝဲဒၣ်ဖဲတၢ်တနံၤညါအံၤ ဖဲဟါခီလီၤ 5 နၣ်ရံၣ် အမ့ၢ်အဝံသးစူၤ ဝံၤဘျီန့ၣ်ဒီး ကွဲးလီၤဝဲဒၣ် တဲဝဲဒၣ်ဖဲဟါခီလီၤ 5 နၣ်ရံၣ်အမံးနံး 50 န့ၣ် ပၢၤကီၢ်ပှၤဘၣ်မူဘၣ်ဒါလၢကိးဝဲဒၣ် เฉพาะกิจลาดหญ้า အီသုးခီသုးတကပၤနီၤ พันเอกปิยเนตร ภัทรศาสวัฒนวงศ์ အဝဲကဲဝဲဒၣ် เฉพาะกิจลาดหญ้า ลาดหญ้า န့ၣ်ဒီး အဝဲကွၢ်ထွဲဝဲဒၣ် လၢ กาญจนบุรี လၢန့ၣ်တကပၤ အသုဝဲပာ်ဖှိၣ်လိာ်အသးဒီးပၢၤကီၢ်ဖဲန့ၣ် ဒီးသုးမနုၤမတၤဖဲန့ၣ်သ့ၣ်တဖၣ် ဒီး สังขละบุรี အပၢၤကီၢ်ပှၤဘၣ်မူဘၣ်ဒါဝံၤဘျီန့ၣ်ဒီး အသုဝဲဆဲးကျိးဝဲဒၣ် ကွဲးလီၤဝဲဒၣ်လၢယိၤကျိာ်ကကါအံၤ တဲဝဲဒၣ်လၢ ร่วมประสานทหารเมียนมา กองกำลัง DKBA ให้นำตัวร้อยเอกวิโรจน์ เกตมณี มามอบให้พันตำรวจเอกสันติ พิทักษ์สกุล ผู้กำกับ สภ.สังขละบุรี ที่ช่องทางธรรมชาติ 6,000 ไร่ ตำบลหนองลู อำเภอสังขละบุรี จังหวัดกาญจนบุรี တဲဝဲဒၣ်လၢတုၤမ့ၢ်လၢသ့ၣ်ညါဘၣ်ဝဲဒၣ် အဝဲဒၣ်ပှၤလၢအမံၤဝဲဒၣ်လၢ ร้อยเอกวิโรจน์ เกตมณี အနီၢ်ကီၢ်န့ၣ် ပှၤဝဲန့ၣ်အကဲသုးလီၤ. သုးတဂၤအံၤန့ၣ် လၢလဲၤစံၣ်ဖျိးဝဲဒၣ်လၢ DKBA အတၢ်လီၢ်န့ၣ်ဒီး ပှၤဆဲးကျိးဝဲဒၣ်ဒီး DKBA မၢ အဟဲဆှၢထီၣ်န့ၢ်ယိၤ လၢအဝဲဒၣ် မၢဟဲဆှၢထီၣ်န့ၢ်ဝဲဒၣ်ပၢၤကီၢ်ခိၣ် สังขละบุรี ပၢၤကီၢ်ခိၣ် အဃိသတးဒီးန့ၣ်ဒီး လၢခံဘျီန့ၣ်ဒီး ဘၣ်တၢ်ဟဲဆှၢထီၣ်က့ၤဝဲဒၣ်တၢ်လီၢ်န့ၣ် လၢကိးဝဲဒၣ် 6,000 ไร่ အတၢ်လီၢ်လၢ หนองลู လၢ สังขละบุรี กาญจนบุรี န့ၣ်လီၤ. အဃိသတးဒီးန့ၣ်ဒီး အဝဲအံၤ တုၤမ့ၢ်လၢပှၤဖီၣ်ပှၤတဂၤအံၤချုးဘျီန့ၣ်ဒီး ပှၤလၢအဘၣ်ထွဲဒီးတၢ်ခးသံဝဲဒၣ်ဘျီၣ်ကရူၢ်တဂၤန့ၣ် ခဲလၢာ်န့ၣ် ယဲၢ်ဂၤ ဘၣ်တၢ်ဖီၣ်ချုး အသုဝဲသ့ၣ်တဖၣ် ခီနီၤမ့ၢ်လၢအတၢ်အံၤ ควบคุมแล้วทั้งหมดห้าคน လၢာ်လံ, လၢာ်လံယဲၢ်ဂၤလံ. အကတၢၢ်န့ၣ်ဒီး အိၣ်ဝဲဒၣ်တၢ်စံၣ်ဖျိး ဝံရိၣ် က့းမနံၤတဂၤအံၤန့ၣ်လီၤ. အဝဲန့ၣ်ဒီးတၢ်လၢယကတဲဂုာ်သုန့ၣ်ဒီး လၢတၢ်ဖီၣ်ဝဲဒၣ်ပှၤစံၣ်ဖျိးတဂၤအံၤန့ၣ်ဒီး ပၣ်ဃုာ်ဝဲဒၣ်ဒီး DKBA လၢတယၢၤထီၣ်အမံၤဘၣ် ဘၣ်ဆၣ်နာ်က့ဒီး ပကွၢ်လၢတၢ်ဂီၤပူၤန့ၣ်ဒီး ပထံၣ်ဘၣ်လၢမ့ၢ်ဝဲဒၣ်သုးခိၣ် A1 လၢအဝဲဒၣ်ဟံးဝဲဒၣ်မူဒါလၢ ဖယါသီစူၤလၢန့ၣ်တကပၤန့ၣ်လီၤ. အဃိသတးဒီးန့ၣ်ဒီး တၢ်ကစီၣ်န့ၣ်ဒုး ဒ်သိးလၢယတဲလၢအခိၣ်တီန့ၣ် ပှၤယဟးဃုကွၢ်လဲၤလူၤက့နၤ ယိၤအတၢ်ကစီၣ်န့ၣ်ဒုးဒိလီၤဝဲဒၣ် သုးခိၣ် A1 အဂီၤအိၣ် ဘၣ်ဆၣ်နာ်က့တယၢၤထီၣ် DKBA မံၤဘၣ်. ယလဲၤထံၣ်က့ၤဝဲဒၣ်လၢ Thairath Online အံၤန့ၣ်လီၤ. အဝဲဟ့ၣ် credit ဝဲဒၣ်ဒီး ပကတဲတ့ၢ်မးလၢ တၢ်မ့ၢ်လိၣ်တၢ်မ့ၢ်ဆှါထီၣ်န့ၣ် အါတက့ၢ်လၢတပူၤဒီး အဝဲဒၣ်ပှၤကလုာ်ဖီၣ်စုကဝဲၤလၢန့ၣ်တကပၤဘၣ်လီၤ. မ့တမ့ၢ် KNU ဘၣ်ဒီး DKBA, မ့တမ့ၢ် DKBA ဘၣ်ဒီး PC, မ့တမ့ၢ်ဘၣ်ခီန့ၣ်ဒီး ဖလီၢ်တဘျုးဖုညါ တဖုလၢ်လၢ်န့ၣ်ဒီး ပကတဲတ့ၢ်မးလၢဘၣ်တၢ်ဆဲးကျိးအသုဝဲသ့ၣ်တဖၣ်ဒီး လၢခံဘျီန့ၣ်ဒီး ပပှၤကလုာ်လၢအစိာ်တၢ်စုကဝဲၤကိးဖုဒဲး ဟ့ၣ်တၢ်မၤစၢၤဖီၣ်လိာ်သးစု ဒီးယိၤထီဘိလီၤ. တၢ်တဝီညါသနာ်က့ တၢ်မူးတၢ်ရၤတခါအံၤန့ၣ်ဒီး ပကတဲတ့ၢ်မးလၢကဲထီၣ်ပာ်ထီဝဲဒၣ်ခီဖျိလၢ DKBA အတၢ်မၤစၢၤစ့ၢ်ကီးန့ၣ်လီၤ. ကဲ ပာ်ဖျါဒုးသ့ၣ်ညါ တံၤဖိသကိးဖိထဲအံၤလီၤ. တၢ်ဘျုး.